ကဲ ဟါလၢအဂ့ၤ ဒီပုၢ်ဒီဝဲၢ်အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ, အဝဲတဟါညါအံၤဒီး အဝဲအဲၣ်ဒိးဟဲလၢတၢ်ကစီၣ်တစဲးဖိမ့ၢ်နီၤ, အိၣ်ခိးစဲးဒီပုၢ်ဒီဝဲၢ် ယက shut down ကၠိ computer ခါတစဲး. Alright, just a minute. Okay. အဝဲတၢ်ဂ့ၢ်တၢ်ကျိၤတၢ်ကစီၣ်တဟါညါလၢကတဲပၠးဝဲဒၣ်ဒီပုၢ်ဒီဝဲၢ်ဒီး တၢ်ဂ့ၢ်တၢ်ကျိၤလီၤဆီဒိၣ်ဒိၣ်မုၢ်မုၢ်တအိၣ်ဘၣ်မ့ၢ်နီၤ. ကမ့ၢ်ဝဲတၢ်ဂ့ၢ်တခါလၢပသ့ၣ်ညါဝဲဒၣ်လၢ BGF ကပျိးလဲက့ၤသးလၢ KNA တၢ်ဂ့ၢ်တခါန့ၣ်မ့ၢ်နီၤ. အဝဲန့ၣ်အီၤဒ်န့ၣ် အဝဲ KNA အီၤဒ်န့ၣ် တမ့ၢ်လၢ အဝဲမ့ၢ်ဝဲဒၣ် Karen National Army မ့ၢ်နီၤ, ခီပညီကပျိးလဲက့ၤသးတၢ်ဂ့ၢ်တခါအံၤန့ၣ် ဘၣ်တဘၣ်န့ၣ်ကဲထီၣ်သ့မ့ၢ်နီၤ. ဘၣ်မနုၤဃိဘၣ်တဘၣ်ကဲထီၣ်သ့လဲၣ်န့ၣ် တၢ်ဂ့ၢ်ဝဲအံၤအဖီခိၣ်န့ၣ်ခဲခဲအံၤန့ၣ် လၢ BGF တနီၤန့ၣ်တူၢ်လိာ်ဝဲလံမ့ၢ်နီၤ. လၢခီပညီလၢ BGF လၢအဝဲ ဗိုလ်ချစ်သူ တီခိၣ်ရိၣ်မဲဝဲတပၤဒီး အါတက့ၢ်လၢတူၢ်လိာ်ဝဲလံ. အဃိတၢ်လၢကထုးထီၣ်ပာ်ဖျါဝဲဒၣ်ဖျိဖျိဖျါဖျါဆူတၢ်ကစီၣ်ဒီးကဘီးဘၣ်ရၤလီၤဝဲလၢလံာ်လၢလဲၢ်အီၤဒ်န့ၣ် အတမၤ ပတီၢ်တထီၣ်ဘးဒံးဘၣ်. ခီပညီလၢကဒဲကဒဲန့ၣ် အသ့ၣ်ဘၢၣ်စၢၤနာ်က့ တၢ်ထံၣ်ကမၣ်လိာ်သးဒီးတၢ်ဘၣ်စံယိလိာ်သးနီၤ, ခီပညီ အဝဲကဘၣ်တဲနၢ်ပၢၢ်လိာ်သးအိၣ်ဒံးဝဲအဃိန့ၣ်လီၤ. ဘၣ်ဃးတၢ်ဂ့ၢ်တခါ ခီပညီန့ၣ် ဘၣ်ဃးဝဲဒၣ်လၢ BGF ကပျိးလဲသးဆူ KNA တၢ်ဂ့ၢ်မ့ၢ်နီၤ. ဒီးတၢ်ကစီၣ်လၢတချုးလၢပကလဲၤဘၣ်န့ၣ် ပကလဲၤဆိဝဲတၢ်ဂ့ၢ်တၢ်ကျိၤတဲပၠးဝဲဒီပုၢ်ဒီဝဲၢ်တစံးတက့ၢ်မ့ၢ်နီၤ. ဆၢကတီၢ်ခဲအံၤဒီး ပသ့ၣ်ညါလီၤဟီၣ်ကဝီၤတၢ်လီၢ်အါတီၤ လၢကီၢ်ဒီတဘ့ၣ်အပူၤမ့ၢ်နီၤ, လီၤဆီဒၣ်တၢ်လၢခဲခဲအံၤစ့ၢ်ကီးန့ၣ် လၢဝ့ၢ်ဖၣ်အၣ် ဒီးလူပျဲၢ်မ့ၢ်နီၤ, လါဘွဲတကပၤမ့ၢ်ဂ့ၤ, လၢအဝဲမၠၣ်ဝတံၤအဝ့ၢ်နာ်က့န့ၣ်ဂ့ၤ, အဝဲတကပၤနာ်က့ ပှၤလၢအတူၢ်လိာ်ဝဲဒၣ်သုးမီၤစိရိၤတၢ်ကရၢကရိ ဟ့ၣ်ဂံၢ်ဘါဝဲသုးမီၤစိရိၤ တၢ်ကရၢကရိအပှၤသ့ၣ်တဖၣ်စ့ၢ်ကီး ဂုာ်ကျဲးစၢးထၢအါထီၣ်ဝဲအသုး, သနာ်က့ ပှၤလၢလဲၤနုာ်လီၤဒုးအိၣ်စ့ၢ်ကီးလီၤမ့ၢ်နီၤ. ခီပညီလၢအဝဲသ့ၣ်တၢ်ကရၢကရိအကျါဒီး ပှၤလၢသးလီၤပလိာ်ဃုာ်ဒီးအဝဲသုးမီၤစိရိၤဒီးအိၣ်စ့ၢ်ကီးလီၤ. ကဲဝဲခီပညီဒီး အဝဲသ့ၣ်မ့ၢ်တ့ၢ်ဝဲသုးတဖုလၢအပၢတၢ်ပြးတၢ်လၢ အနံၣ်တဖၣ်နံၣ်လါတဖၣ်လါလၢကီၢ်ပယီၤပူၤအဃိဒီး ပှၤလၢထံၣ်ဃုာ်တၢ်လၢအဂ့ၤဒီး သးလီၤပလိာ်ဃုာ်ဒီးအိၣ်စ့ၢ်ကီးလီၤ. အဃိတၢ်န့ၣ် ဒ်န့ၣ်အသိးစ့ၢ်ကီးဒီး အဝဲဒၣ်ပသ့ၣ်ညါလၢမီၤစိရိၤသ့ၣ်တဖၣ်န့ၣ် မၤအါထီၣ်ဝဲအသုးဂံၢ်ဘါ အဝဲဒုးဆိကမိၣ်ဒီးပှၤလၢသးလီၤပလိာ်ဃုာ်ဒီး ကအိၣ်ဝဲကပာ်ဝဲကလုာ်ဒူၣ်ခဲလၢာ်လီၤမ့ၢ်နီၤ. ပကတဲထဲပယီၤဒဲဒဲခဲလၢာ်ဒုးဆိကမိၣ်တကးဘၣ်, ကပာ်ဃုာ်ဒီးပကညီဖိကပာ်တနီၤ ဒီးတၢ်ဂ့ၢ်ဝဲန့ၣ်အဖီခိၣ်န့ၣ် စးထီၣ်ဝဲဒၣ်ဖဲ ပသ့ၣ်ညါဝဲဒၣ်လၢ အဝဲ မၤဝဲဒၣ်တၢ်လီၢ်အါတီၤလံမ့ၢ်နီၤ. ဟဲအဝဲဒၣ်ပသ့ၣ်ညါလၢမၤဝဲဒၣ်လၢတီအူဝ့ၢ်နာ်က့မၤဝဲယံၤ လၢသုးက့ခံဟီၣ်ကဝီၤ, ဒီးခဲလၢဝ့ၢ်ဖၣ်အၣ်န့ၣ်မၤဝဲလံ. မီၤစိရိၤသ့ၣ်တဖၣ်န့ၣ် မၤဝဲဒၣ်တၢ်သဂၢၢ်ဃီၤဝဲဒၣ် ဘၣ်ဃးလၢတၢ်ကထၢအါထီၣ်မီၤစိရိၤသုးမ့ၢ်ဂ့ၤ လၢအဝဲဒၣ် လၢလူပျဲၢ်တပၤနာ်က့မၤဝဲ လူပျဲၢ်ဝ့ၢ်တပၤနာ်က့မၤယံၤ, ဒီးလၢအဝဲဒၣ်ပသ့ၣ်ညါဘၣ်စ့ၢ်ကီးလၢအဝဲဒၣ်လၢ ရၤမတံတကပၤနာ်က့မၤဝဲစ့ၢ်ကီးယံၤမ့ၢ်နီၤ. ခီပညီန့ၣ် အဝဲသ့ၣ်န့ၣ်ခဲန့ၣ် ဟံၣ်တဖျၢၣ်တဂၤန့ၣ် ကဘၣ်လဲၤမီၤစိရိၤဖှဲးတဖၣ်န့ၣ် ကဘၣ်လဲၤဒီးကဘၣ်ပာ်ဖျါထီၣ်သး, မ့ၢ်တလဲၤဘၣ်န့ၣ် အဝဲသ့ၣ်ဟံၣ်ဖိဃီဖိန့ၣ် ကဘၣ်လဲၤနုာ်လီၤကဲသုးလီၤမ့ၢ်နီၤ. အဃိန့ၣ် အဝဲဟံၣ်ဖိဃီဖိခၢၣ်စးတဖၣ်န့ၣ် ဘၣ်လဲၤပာ်ဖျါသးမ့ၢ်နီၤ. Okay, တၢ်ဂ့ၢ်ဝဲန့ၣ် အဝဲမ့ၢ်ဒၣ်လၢအဝဲမီၤစိရိၤတၢ်ဂ့ၢ်တၢ်ကျိၤတပၤ ဒီးပကလဲၤဝဲဒၣ်တၢ်ကစီၣ်လၢဘၣ်ထွဲဘၣ်ဃးဝဲဒၣ်လၢ BGF ကဒဲကဒဲအတၢ်နာ်န့ၢ်လိာ်သးလီၤစှၤဒီး အဝဲပကတဲလဲၣ် တၢ်နာ်န့ၢ်လိာ်သးကမူၤကမၣ်အိၣ်ထီၣ်လံမ့ၢ်နီၤ. ခီဖျိလၢဘၣ်ဃးဝဲဒၣ်လၢ အဝဲ BGF ကပျိးလဲက့ၤသးဆူ KNA ခီပညီလၢကဆီတလဲထီၣ်ဝဲဖံဘၣ်ခိၣ်တၢ်ပနီၣ်တၢ်ဂ့ၢ်တခါအံၤန့ၣ် ဘၣ်ဃးတၢ်ဂ့ၢ်တခါအံၤန့ၣ် အဝဲတၢ်ကစီၣ်တခါလၢအဝဲပသ့ၣ်ညါဝဲလၢ စလူဖျၢၣ်န့ၣ် ကွဲးလီၤဝဲတၢ်ဂ့ၢ်တၢ်ကျိၤန့ၣ်မ့ၢ်နီၤ. ဒီးယထံၣ်စ့ၢ်ကီးလၢ RFA ဝဲန့ၣ်ကွဲးဝဲယဲလီၤ. ကွဲးဝဲကွဲးတယာ်ကွဲးတယာ်ယဲလီၤမ့ၢ်နီၤ. ခီပညီ ခးမၤဝဲတဘၣ်ခဲလၢာ်ယဲဘၣ် အဝဲ မျးကယၤပှဲၤပှဲၤလၢကဲထီၣ်သ့တသ့ဘၣ်သ့ၣ်သ့ဒ်န့ၣ်မ့ၢ်နီၤ. ဘၣ်ဆၣ်သနာ်က့ ယကွၢ်အံၤလၢ တၢ်ကစီၣ်လံတခါကွဲးဝဲဒၣ်န့ၣ် မၤသးဒ်သိးလၢ အဝဲ လီၤဂာ်လၢကတူၢ်လိာ်ဝဲမ့ၢ်နီၤ ဒ်န့ၣ် ဘၣ်ဆၣ်သနာ်က့ဒီး တူၢ်လိာ်န့ၣ်မ့ၢ်လံ တပာ်ဖျါဝဲဒံးဘၣ်ဒ်န့ၣ်မ့ၢ်နီၤ. တၢ်ဂ့ၢ်န့ၣ်ဟဲကဲထီၣ်သးဒ်လဲၣ်န့ၣ် အကတဲဘၣ်ဒီပုၢ်ဒီဝဲၢ်ဒ်အံၤ BGF တၢ်ပနီၣ် ဘၣ်တၢ်ဆီတလဲအီၤဆူ အဝဲ BGF တၢ်ပနီၣ်လၢဖံဘၣ်ခိၣ်မ့ၢ်နီၤ ခီပညီ BGF အံၤန့ၣ် တၢ်ကပျိးလဲက့ၤအီၤလၢ KNA ခီပညီလၢမ့ၢ်ဝဲ Karen National Army မ့ၢ်နီၤ. မ့မ့ၢ်လၢ KNA လၢကညီတၢ်ကရၢကရိလၢအိၣ်ပာ်န့ၣ် မ့ၢ်ဝဲဒၣ် Karen National Association လၢ အဝဲဒၣ်ဖးယံာ်လံမ့ၢ်နီၤ 1881 န့ၣ်လံ. အဝဲလၢ 2024 အတီၢ်ပူၤန့ၣ် ဃူထီၣ်သၣ်ထီၣ်အံၤလၢ KNA နီၤ အဝဲန့ၣ် တၢ်နံၣ် 80 ဘျဲၣ်အတီၢ်ပူၤအံၤမ့ၢ်နီၤ. Okay, တၢ်ဂ့ၢ်အံၤအဖီခိၣ်န့ၣ် တဲဝဲဒၣ်မ့ၢ်နီၤ တၢ်ဂ့ၢ်အံၤနီၤ တၢ်ဘိးဘၣ်ရၤလီၤဝဲလီၤတံၢ်လီၤဆဲးလၢအဝဲတၢ်ကပာ်ဖျါထီၣ်ဝဲဒုနီၤ အတအိၣ်ဒံးဘၣ်. ဘၣ်ဆၣ်သနာ်က့ ကဒဲကဒဲနီၤ သုးမီၤ အဝဲ BGF ကဒဲကဒဲနီၤ တၢ်ထံၣ်ကမၣ်ထီၣ်လိာ်သးအိၣ်ဝဲဒၣ် တၢ်ဂ့ၢ်တၢ်ကျိၤအံၤန့ၣ်နီၤ ဖဲလါ February 28 သီ 2024 နံၣ်န့ၣ် ဘၣ်တၢ်ပာ်ဖျါထီၣ်ဝဲတၢ်ဂ့ၢ်တၢ်ကျိၤဒ်အံၤလီၤ. တဲဝဲဒၣ် သုးမီၤစိရိၤနီၤ စုဒုၣ်စုတီၤဖီလာ်လၢပသ့ၣ်ညါဝဲဒၣ်နီၤ လၢအမ့ၢ်ဝဲဒၣ် အဝဲ သုးခိၣ်ဆံၣ်သူးတီခိၣ်ရိၣ်မဲဝဲဒၣ် BGF လၢမ့ၢ်ဝဲဒၣ် အဝဲဒၣ် Border Guard Force မ့ၢ်နီၤ ခီပညီန့ၣ်သုးအဝဲခိၣ်ကီၢ်ဆၢမ့ၢ်နီၤ Border Guard Force အံၤန့ၣ် ဒီးအပှၤသ့ၣ်တဖၣ်န့ၣ် BGF သုးခိၣ်ဆံၣ်သူးတီခိၣ်ရိၣ်မဲဒီးအပှၤသ့ၣ်တဖၣ်အတၢ်ကရၢကရိအံၤန့ၣ် ကဆီတလဲက့ၤဝဲဒၣ်လၢအဖံဘၣ်ခိၣ်တၢ်ပနီၣ်ဆူ KNA န့ၣ် ဃုာ်ဒီးဖံဘၣ်ခိၣ်တၢ်ပနီၣ်အံၤ လၢတၢ်ကထုးထီၣ်ဘိးဘၣ်ရၤလီၤပာ်ဖျါဝဲန့ၣ် တၢ်ဆၢကတီၢ်ယံာ်ဝဲကယံာ်ဒံးဝဲတစဲးဖိန့ၣ်လီၤ. တဲဝဲဒၣ် ပှၤလၢအရ့ဒီး BGF တဂၤ တဲဖျါထီၣ်စ့ၢ်ကီးတၢ်ဂ့ၢ်အံၤန့ၣ်လီၤ. ဖဲအပူၤကွံာ် 3 နံၣ်အခါန့ၣ် အဝဲဖဲန့ၣ်အဆၢကတီၢ်အခါန့ၣ် တဲဝဲ ဖဲအပူၤကွံာ် 3 နံၣ်န့ၣ် လၢပသ့ၣ်ညါလၢ 2019 ဖဲန့ၣ်အခါန့ၣ်မ့ၢ်နီၤ တၢ်ဂ့ၢ်ကဲထီၣ်သးဖဲန့ၣ်အခါန့ၣ် လၢတၢ်ကစီၣ်တလဲက့ၤ BGF တၢ်ပနီၣ်အံၤဆူ တၢ်ကစးထီၣ်ဆူ အဝဲဒၣ် အဝဲ ပကတဲလဲၣ် ကဆီတလဲဝဲအဖံဘၣ်ခိၣ်တၢ်ပနီၣ်တခါခါမ့ၢ်ဂ့ၤ, ဒီးကဟဲက့ၤပာ်ဖှိၣ်သးတကရၢမိၢ်ပှၢ်န့ၣ် အသ့ၣ်တၢ်တီၢ်ဘၣ်န့ၣ် အိၣ်ဝဲဒၣ်လၢ 2019 နီၤ, စီၤ 2019 အခါလံနီၤ, တဲဝဲဒၣ်ဖဲန့ၣ်အခါန့ၣ်နီၤ, ဖဲန့ၣ်ဆၢကတီၢ်ခါန့ၣ် ဘၣ်ဝဲဒၣ်ဖဲ COVID အတၢ်ဆါကတၢထီၣ်စ့ၢ်ကီး ရၤလီၤသးစ့ၢ်ကီး, ဒီးတကတီၢ်ဃီဖဲန့ၣ် သုးမီၤစိရိၤစ့ၢ်ကီး ဟံးထီၣ်တၢ်စိတၢ်ကမီၤန့ၣ်လီၤ တဲဝဲဒၣ်. ဒီးဟံးန့ၢ်ဆူၣ်တၢ်စိတၢ်ကမီၤန့ၣ်လီၤ. တခီခါဖဲန့ၣ်ဆၢကတီၢ်န့ၣ်နီၤ, ဖဲန့ၣ်အခါ BGF တဖၣ်ကစးထီၣ်ဝဲလၢ ကလဲဝဲဒၣ်ဖံဘၣ်ခိၣ်တၢ်ပနီၣ်န့ၣ်လီၤ. ဆၢကတီၢ်ခဲအံၤဒုး တဲဝဲဒၣ်နီၤ, ပဝဲဒၣ်ဒုးပဆီတလဲပဖံဘၣ်ခိၣ်ဒုးလီၤတံၢ်လံ တဲဝဲဒၣ်မ့ၢ်နီၤ. ပာ်ဖျါဝဲဒ်န့ၣ်လၢ BGF ချစ်သူတပၤမ့ၢ်နီၤ, မ့ၢ်ချစ်သူတီခိၣ်ရိၣ်မဲတဖၣ်န့ၣ် ပဆီတလဲပဖံဘၣ်ခိၣ်တၢ်ပနီၣ်ဒုးလီၤတံၢ်လံ တဲဝဲဒၣ်ခဲအံၤဒုး ဒီးပတဲလီၤတံၢ်ဒုးသ့လီၤ. ဒီးပဆီတလဲပဖံဘၣ်ခိၣ်ပတၢ်ပနီၣ်ဝံၤ ပကက့ၤပာ်ဖှိၣ်ဃုာ်က့ၤပသးဒီး ပကရၢမိၢ်ပှၢ် KNU ဒီးပသုးမုၢ်ဒိၣ် KNLA ဒုးအလီၤတံၢ်လီၤ. ဘၣ်ဆၣ်သနာ်က့န့ၣ် တၢ်ကဘိးဘၣ်ပာ်ဖျါထီၣ်ဒီးရၤလီၤဒုး လီၤတံၢ်လီၤဆဲးဒံးဒုး တၢ်ဆၢကတီၢ်ဒုးပကဘၣ်ထုးတစဲးဒံး တဲဝဲဒၣ်မ့ၢ်နီၤ. တပာ်ဖျါဝဲဒံးဘၣ် လၢကဘိးဘၣ်ရၤလီၤလံာ်လဲၢ်သဒ့လၢ တနံၤအံၤပကဲထီၣ်လံ, ပကဲထီၣ်က့ၤလၢအဝဲဒၣ် KNLA ပှၤမ့ၢ် KNU ပှၤမ့ၢ်ဂ့ၤ မ့တမ့ၢ်ဒီးပကဲထီၣ်က့ၤလၢ Karen National Army ဒ်န့ၣ်န့ၣ် ကဘိးဘၣ်ရၤလီၤဝဲလၢခံတပတီၢ်ဒံးန့ၣ်လီၤ. တၢ်ပနီၣ်ဒုးဟးထီၣ်လံ ခဲအံၤဒုး ပှၤတ့အါထီၣ်ရုၢ်ရုၢ်လီၤ. လၢအမ့ၢ်ဝဲဒၣ် KNA Karen National Army အ logo အံၤ ဟးထီၣ်လံမ့ၢ်နီၤ. ခဲအံၤဒုးအိၣ်ထီၣ်လီၤ. ခီဖျိတၢ်ဂ့ၢ်ကီအိၣ်ဒံးဝဲတခါလၢ တဲဝဲဒၣ်ဒ်မ့ၢ်နီၤ BGF တနီၤအကျါ တၢ်သးလီၤပလိာ်ဒီး သုးမီၤစိရိၤ တအဲၣ်ဒိးလဲၤသကိးတၢ်ဒီးသုးမီၤစိရိၤ တအဲၣ်ဒိးအိၣ်ဝဲလၢသုးမီၤစိရိၤသနူအဖီလာ်လၢၤဘၣ်တဖၣ်န့ၣ် အဲၣ်ဒိးကဲထီၣ်က့ၤဝဲလၢ KNLA ဘၣ်ဆၣ်တနီၤ စဲးလဲၤဒံးတၢ်ဒီးသုးမီၤစိရိၤ ဟံးသကိးတၢ်ဘံၣ်တၢ်ဘၢ လဲၤသကိးက့ၤသကိး ဒီးသုးမီၤစိရိၤဒံးအဃိ လၢတၢ်ဂ့ၢ်အံၤအဃိန့ၣ် ပကဆီတလဲပဖံဘၣ်ခိၣ်တၢ်ပနီၣ် တၢ်ဆၢကတီၢ်ဒုးကယံာ်န့ၢ်ပှၤတစဲးဖိ, ဘၣ်မနုၤအဃိလဲၣ် ပထုးဖှိၣ်ဝးဖှိၣ်လိာ်သးတန့ၢ်ဒံးခဲလၢာ်ဘၣ်. တဲဖျါထီၣ်ဝဲဒၣ်ဒ်န့ၣ် တၢ်လီၢ်ဖဲ ဖၣ်အၣ်တီကလ့ အဝဲဃိာ်အမဲာ်ညါန့ၣ် ဃိာ်အမဲာ်ညါမ့ၢ်နီၤ ခီပညီ ထောင်နားလေး မး ဃိာ်အမဲာ်ညါန့ၣ် တဲဝဲဒၣ်ဖဲန့ၣ်မ့ၢ်နီၤ ဖဲအဝဲတီကလ့ ထောင် အမဲာ်ညါဖဲန့ၣ်မ့ၢ်နီၤ အဃိတၢ်န့ၣ် အဝဲပသ့ၣ်ညါဘၣ်ဝဲဒၣ်လၢ တမ့ၢ်ဃိာ်ဘၣ်နီၤ ဒီပုၢ်ဒီဝဲၢ်နီၤ ဃိာ်နီၤ အဝဲဃိာ် ခီပညီ ထောင် နီၤ အဝဲန့ၣ် ပှၤပာ်ဝဲဒၣ်ပှၤဘၣ်ကုၢ်သ့ၣ်တဖၣ်လီၢ်မဲာ်ညါဖဲန့ၣ် သုးမီၤစိရိၤပာ်လီၤဃာ်ဝဲဒၣ် တၢ်သမံသမိးအဂ့ၢ်ဖဲန့ၣ်န့ၣ် တဲဝဲဒၣ် BGF ဒီး သုးမီၤစိရိၤတနီၤအိၣ်ဒံးဝဲဖဲန့ၣ်န့ၣ်လီၤ. ဒီးတဘျီတခီၣ်စ့ၢ်ကီး PC အပှၤစ့ၢ်ကီး လဲၤအိၣ်ခိးဃုာ်တၢ်ဒီးသုးမီၤစိရိၤအိၣ်ဝဲန့ၣ်လီၤ. အဝဲလီၤတံၢ်လီၤမ့ၢ်နီၤ ပှၤလၢ ခီပညီသုးရ့ၣ်သုးဒ့တနီၤနီၤန့ၣ် ပသ့ၣ်ညါလီၤမ့ၢ်နီၤ လၢအဝဲတသးလီၤပလိာ်ဃုာ်ဒီး အဝဲ သုးခိၣ်ဆံၣ်သူဘၣ်န့ၣ်အိၣ်လီၤမ့ၢ်နီၤ. ဘၣ်မနုၤအဃိလဲၣ် တနီၤဒုး ကပာ်တ့ၢ်ဂ့ၤတၢ်ထူးတၢ်တီၤဒုး ပာ်တ့ၢ်သးတသ့ယံၤဘၣ်နီၤ. အိၣ်ယဲန့ၣ် အိၣ်စ့ၢ်ကီးမ့ၢ်နီၤ. ဒီးတကပၤဟီဒုန့ၣ် တဲဝဲဒၣ် မ့ၢ်နီၤ ဖဲအဝဲ ဝ့ၢ်ဖၣ်အၣ်အသီမ့ၢ်နီၤ ကိးဝဲဒၣ်ဖၣ်အၣ်မြို့သစ် မ့ၢ်နီၤ ခီပညီန့ၣ် ပတၢ်သူၣ်ထီၣ်ဘှီထီၣ်ကမ့ၢ်ကဝီၤဒ့အသီဒ်န့ၣ် ဖၣ်အၣ်မြို့သစ် ဝ့ၢ်ဖၣ်အၣ်အသီ ကဝီၤဒ့နွံ ဖၣ်အၣ်မြို့သစ် ကဝီၤဒ့နွံန့ၣ် ဖဲ ရှမ်းလင်း ဆီဆိုင် ခီပညီ ရှမ်းလင်း မ့ၢ်နီၤ ကိးဝဲဒၣ် ရှမ်းလင်း ဆီဆိုင် အခီပညီလၢကညီကျိာ်ကမ့ၢ်ဒၣ်ယိၤဖိ အဝဲဒၣ် အဝဲပကတဲလၢ gas station ဖဲန့ၣ်မ့ၢ်နီၤ တၢ်ဘိဝဲဒၣ်သိလ့ၣ်အသိလီၢ်ဖဲန့ၣ် မဲာ်ညါန့ၣ် တကပၤန့ၣ်စ့ၢ်ကီး သုးမီၤစိရိၤလၢအဆီလီၤအဂ့ၢ်ဖဲန့ၣ် တဖၣ်နာ်က့ BGF ဒီးသုးမီၤစိရိၤန့ၣ်န့ၣ် အိၣ်ထီဃာ်တဘိယူၢ်ဃီန့ၣ် ပှၤလၢလ့ၣ်လိၤဖဲတဖၣ်ထံၣ်ဝဲလၢအမဲာ်စ့ၢ်ကီးန့ၣ်လီၤ တဲဝဲဒၣ်. တၢ်ဂ့ၢ်ဝဲန့ၣ်ဖီခိၣ်မ့ၢ်နီၤ ဒီး BGF သုးရ့ၣ်တနီၤန့ၣ် စဲးလဲၤသကိးတၢ်ဒီးသုးမီၤစိရိၤအိၣ်ဒံးဝဲလီၤ. မ့မ့ၢ် BGF လၢအအိၣ်လၢမဲၢ်တဝီတကပၤ အဝဲသ့ၣ်ကဒဲကဒဲအမဲာ်ညါ ဘၣ်ဃးဒီးတၢ်ကဆီတလဲဝဲ ဘဲတစံး တၢ်ဂ့ၢ်အံၤန့ၣ် တဲဖျါလိာ်သးမးတဘူၣ်ဘၣ် တဲဝဲဒၣ်မ့ၢ်နီၤ အိၣ်ဒၣ်လၢတဲခိၣ်သူၣ်လိာ်သးလီၤန့ၣ် BGF ပှၤဘၣ်မူဘၣ်ဒါဖဲအကျါဖဲမဲၢ်တဝီတဂၤ ပာ်ဖျါထီၣ်ခိၣ်သူၣ်ဝဲတၢ်ကစီၣ်အံၤန့ၣ်လီၤ တဲဝဲဒၣ်မ့ၢ်နီၤ. စးထီၣ်ဖဲ BGF ထုးလီၤက့ၤအသုးလၢတၢ်မဲာ်ညါဝံၤအလီၢ်ခံ တဲဝဲဒၣ် ဖဲ BGF ဘိးဘၣ်ရၤလီၤဝဲဒၣ်လၢ တမၤသကိးတၢ်ဒီးသုးမီၤစိရိၤလၢၤဘၣ်ဝံၤအလီၢ်ခံ BGF လၢအလဲၤထီၣ်လၢတၢ်မဲာ်ညါလၢ ဆီလီၤက့ၤ လဲၤအိၣ်ဝဲဒၣ်လၢတၢ်မဲာ်ညါ ခီပညီ လဲၤအိၣ်သကိးဒီးပယီၤသ့ၣ်တဖၣ် ဟးက့ၤဝံၤအလီၢ်ခံန့ၣ် တနီၤန့ၣ် အဝဲတနီၤန့ၣ် ဖီညါက့ၤဝဲဒၣ် BGF ဘဲတစံး ဒီးတနီၤန့ၣ် ယီၢ်တံၢ်က့ၤဝဲ BGF ဘဲတစံး ဒီးတအဲၣ်ဒိးကၤဝဲလၢၤဘၣ် လ့ၤတက့ၤအိၣ်ဝဲဒၣ်စ့ၢ်ကီး ဒီးလၢတၢ်ဂ့ၢ်ဝဲအံၤအဖီခိၣ်န့ၣ် သုးရ့ၣ်စးကီးဘ့ၣ်လၢ တၢ်ဆၢတဲာ်တလီၤတံၢ်ဘၣ် သးကဒံကဒါဒံးန့ၣ် အိၣ်ဒံးဝဲလၢ အဝဲ အိၣ်ဒံးဝဲလၢပတဲလၢအတၢ်ဟးထီၣ်ဟးလီၤဒီးသုးမီၤစိရိၤအိၣ်ဒံးဝဲလီၤ. ဒီးလၢတၢ်ဂ့ၢ်ဝဲအံၤ ကဒဲကဒဲတၢ်နာ်န့ၢ်လိာ်သး တၢ်သးမံလိာ်သးတအိၣ်ဘၣ်န့ၣ် BGF အပှၤလၢအရ့ဒီး BGF တဂၤ တဲဖျါထီၣ်ဝဲဒၣ်စ့ၢ်ကီးန့ၣ်လီၤ. တဲဝဲဒၣ် ခီပညီတနီၤနီၤဒ် ဟးက့ၤလီၤတၢ်လီၢ်ခံဒီးသးဆါပယီၤဒီးအိၣ်ယံၤ တနီၤတဘၣ်သးကဲဘၣ်မ့ၢ်ယံၤမ့ၢ်နီၤ အဃိန့ၣ်ဒီး ထုးလီၤတဲာ်ဝဲတစ့ဒီးဖီညၣ်ဝဲဒီးယီၢ်တံၢ်ဝဲ တဲဝဲဒ်န့ၣ် တနီၤနီၤဒ်န့ၣ် သးကဒံကဒါမ့ၢ်ဘၣ်က့ၤမၤလံဧါ မ့ၢ်ဘၣ်အိၣ်လၢပယီၤအိၣ်ဧါ ဒီးဖီကျိယံၤ အိၣ်လၢဒီးအီၣ်ဘၣ် မ့ၢ်က့ၤလၢန့ၣ်အီၣ်ဘၣ် ကနၣ်ဃီလၢအသၣ်တပၤဒီး တနီၤနီၤ သးကဒံကဒါဒီးပိာ်ပယီၤသုးခံအိၣ်ဒံးဝဲန့ၣ်လီၤ. တဲဝဲဒၣ် BGF လၢအိၣ်ဆီလီၤအသးလၢ မၠၤကၠံငူးဒီးမဲၢ်တဝီကျဲတဖၣ်န့ၣ် အဝဲသ့ၣ်ကတိၤတၢ်ကဒဲကဒဲတဲလိာ်သးတၢ်သနာ်က့ အဝဲသ့ၣ်ကတဲသကိးတၢ်လၢတၢ်ပလီၢ်ပဒီခံပၤလၢာ်လီၤ. ခီဖျိလၢ ပျံၤဃုာ်လိာ်သးကဒဲကဒဲလၢတၢ်နာ် တၢ်ကတိၤ တၢ်ကတိၤအဖီခိၣ်အိၣ်ဝဲလီၤ. တဲဝဲဒၣ် BGF တၢ်ပာ်သးတခီန့ၣ် BGF လၢအဟးက့ၤ အဝဲထုးဖးက့ၤသး စးထီၣ်ဖဲထုးဖးက့ၤသးန့ၣ် အိၣ်ဖှိၣ်သကိးဒီးတဲဝဲ တဲဝဲဒ်အံၤ တဲဝဲဒၣ် ပှၤလၢအအိၣ်ဒံးလၢသုးမီၤစိရိၤ တၢ်စုဒုၣ်စုတီၤဖီလာ်ဒီး မ့ၢ်ဆဲးလဲၤဒံးတၢ်ဒီးသုးမီၤစိရိၤန့ၣ် လ့ၤတက့ၢ် ပတအဲၣ်ဒိးတူၢ်လိာ်က့ၤလၢ ပ BGF အတၢ်ကရၢကရိအံၤဘၣ်. ခီပညီ BGF လၢထုးဖးက့ၤအသးလၢ အဝဲ တအဲၣ်ဒိးကဲလၢသုးမီၤစိရိၤလၢၤဘၣ် တအဲၣ်ဒိးဟံးလီၤလါလဲဘၣ်တဖၣ်န့ၣ် အီၤဒီးတဲဝဲဒၣ်ဆၢတဲာ်ဝဲဒၣ်တၢ်အိၣ်ဖှိၣ်န့ၣ်မ့ၢ် ကမၤဝဲဒၣ်တၢ်အိၣ်ဖှိၣ်လၢကဒဲကဒဲအဘၢၣ်စၢၤကျါန့ၣ် တဲလီၤဝဲဒ်န့ၣ် ခီပညီပှၤလၢမ့ၢ်ဆဲး BGF လၢမ့ၢ်ဆဲးလဲၤလၢ BGF လၢသုးမီၤစိရိၤအကျါ မ့ၢ်ဆဲးလဲၤဒံးဝဲလၢအဝဲဒၣ် မီၤစိရိၤတၢ်ဃ့ၢ်စုနဲၣ်ကျဲဖီလာ်တဒူၣ်န့ၣ်ဒ်န့ၣ် လ့ၤတက့ၢ် ပတအဲၣ်ဒိးပိာ်ဃုာ်ဒီးအဝဲသ့ၣ်လၢၤဘၣ် တဲဝဲဒ်န့ၣ်. ဒ်န့ၣ်အသိးစ့ၢ်ကီး သုးမီၤစိရိၤ အဝဲသုးမီၤစိရိၤအိၣ်တကပၤ ပတအဲၣ်ဒိးဟံးတၢ်နီတမံၤလၢၤဘၣ် ပတအဲၣ်ဒိးအိၣ်လီၤဆီဒၣ် ပတၢ်ဒၣ်ပဝဲန့ၣ် BGF သုးခိၣ်ဆံၣ်သူးစံးဝဲဒၣ်စ့ၢ်ကီးန့ၣ်လီၤ. အခီပညီတၢ်ဂ့ၢ်န့ၣ် အဝဲဖျါဝဲဒ် အဝဲတၢ်ကစီၣ်န့ၣ်ကွဲးဝဲတုၤန့ၣ်မ့ၢ်နီၤ. အခီပညီဆၢကတီၢ်ခဲအံၤဒ်န့ၣ် လီၤဂာ်မး လီၤဂာ်လၢ ဘၣ်ယၤဖဲတကီန့ၣ် တၢ်ထီၣ်တၢ်သိၣ်လိသုးသီခဲအံၤန့ၣ် BGF ဒီးအထၢသုး ဘၣ်ဆၣ်သနာ်န့ၣ် ဖံဘၣ်ခိၣ်တၢ်ပနီၣ်န့ၣ် ထီထီၣ်ဝဲဒၣ်လၢ KNA အိၣ်လံ. သနာ်က့သုးရ့ၣ်သုးဒ့တနီၤနီၤလၢအဟူးဂဲၤဒံးလၢတၢ်မဲာ်ညါဒ်န့ၣ် အိၣ်ဒံး လၢအဝဲ ခီပညီလၢ သုးရ့ၣ်သုးဒ့လၢအဂၤသ့ၣ်တဖၣ်မ့ၢ်နီၤ လၢတဘၣ်တၢ်တီခိၣ်ရိၣ်မဲအီၤလၢ အဝဲ မီၤဆ့ၣ်သူဘၣ်န့ၣ် အဝဲသ့ၣ်သးလီၤပလိာ်ဃုာ်ဒီးသုးမီၤစိရိၤန့ၣ်အိၣ်ဒံး ဒီးအဝဲသ့ၣ်ဖံးသကိးမၤသကိးအိၣ်ဒံးအဃိန့ၣ် အဝဲသ့ၣ်ဒီး ခီပညီကဘၣ်ကရၢဖှိၣ်ကိးဖှိၣ်အသးနီၤ နီၣ်ဂံၢ်မ့ၢ်ဂ့ၤထီၣ်မးဒီး မ့ၢ်ဘၣ်ရၤလီၤက့ၤဝဲလၢကမျၢၢ်ထံဖိကီၢ်ဖိအကျါလၢ ပကဲထီၣ် KNLA လံ မ့တမ့ၢ်တခီဒီးကကဲထီၣ်ဝဲကရၢတခါခါလၢထုးဖးက့ၤသးလီၤတံၢ်န့ၣ် အသ့ၣ်တယံာ်ဘၣ်န့ၣ် ကစဲးပာ်ဖျါထီၣ်က့ၤဝဲန့ၣ်လီၤ တဲဝဲဒၣ်မ့ၢ်နီၤ. ဘၣ်မနုၤအဃိလဲၣ် ခဲခဲဒ် မ့မ့ၢ်လၢဟးက့ၤပာ်ဖှိၣ်သး ဒီးဆီတလဲဖံဘၣ်ခိၣ်တၢ်ပနီၣ်ဒီး အမ့ၢ်လီၤတံၢ်လံမ့ၢ်နီၤ. သနာ်က့ပှၤအါဂၤဒ်န့ၣ် တယာ်ဝဲလၢ အကမ့ၢ်ဝဲ logo တခါလၢ KNA တခါလီၤမ့ၢ်နီၤ. သနာ်က့တနီၤနီၤအကျါဒ်န့ၣ် တအဲၣ်ဒိးတူၢ်လိာ်ဘၣ်န့ၣ်အိၣ်ဒံးမ့ၢ်နီၤ. ခီပညီလၢ အဝဲအဲၣ်ဒိးလဲၤဝဲဒၣ်လၢမီၤစိရိၤသနူဖီလာ်န့ၣ် ခီပညီတၢ်လၢမီၤစိရိၤအီၤဒ်န့ၣ် အပာ်ပနီၣ်လီၤဝဲဒၣ် တၢ်နံၤန့ၣ် အိၣ်လွံၢ်တၢ်နံၤမ့ၢ် BGF န့ၣ်မ့ၢ်နီၤ. တၢ်နံၤတ့ၢ်န့ၣ်အီၤဒ်န့ၣ် အိၣ်ဝဲဟီၣ်ကဝီၤအီၤဒ်န့ၣ် ပသ့ၣ်ညါဝဲဒၣ်လၢဒ်သိးလၢ ကမၤမိၢ်ဖးတပၤလီၤဝဲဒၣ်ဟီၣ်ကဝီၤဖဲန့ၣ် တၢ်နံၤန့ၣ်အီၤဒ်န့ၣ် ဘၣ်ယၤမ့ၢ်အိၣ်လၢ ရှမ်းပြည် လၢပာ်မ့ၢ်နီၤ. တၢ်အဝဲ BGF န့ၣ် လၢ Border Guard Force န့ၣ် စးထီၣ်ဖဲ ပယီၤဒုးအိၣ်ထီၣ်ဝဲန့ၣ် ခီပညီ အဝဲန့ၣ် အဝဲဆီလီၤဝဲလွံၢ်ကရူၢ်ညါမ့ၢ်နီၤ လၢကရံၣ်နံၤဒီးအိၣ်ယံၤလံန့ၣ် အိၣ်တနီၤနီၤလၢကရံၣ်နံၤတပၤဒီးဖူလၢာ်လံ, ဒ်ဝဲလၢအဝဲကရံၣ်နံၤသုးမုၢ်ဒိၣ်လံ လၢကညီကီၢ်စဲၣ်တပၤဒီးအဂံၢ်ဆူၣ်ကတၢၢ်တၢ်တဖုလီၤ. ဂံၢ်ဆူၣ်ကတၢၢ်ဖဲ အဝဲ ကညီကီၢ်စဲၣ်တဖုအံၤန့ၣ်မ့ၢ်နီၤ. အဃိန့ၣ် ခဲခဲလၢတီသူကျါန့ၣ်အိၣ်ဒံးတဖုဒံးအဃိန့ၣ် အဃိတၢ်အီၤဒ်န့ၣ် အဝဲ တနီၤကျါန့ၣ် အဝဲ ပကတဲလၢကညီဖိကျါတဒူၣ်န့ၣ်မ့ၢ်နီၤ မ့ၢ်သးကလီၤပလိာ်ဒီးကွၢ်ဒၣ်တၢ်အိၣ်သးလၢန့ၣ်ဖီခိၣ်ဒီးအိၣ်ဒံးတနီၤဒံးဒ်န့ၣ် ဒ်ဒီးဒ်လဲၣ်အီၤဒ်ဒီး တၢ်တခါဒ်န့ၣ် အဝဲ ပကလဲၤဆၢတဲာ် ပကလဲၤတဲဒ်ပတဲတသ့ဘၣ်မ့ၢ် တၢ်ခဲလၢာ်န့ၣ် ပှၤတဂၤဒီးအနီၢ်ကစၢ်တၢ်ဂ့ၢ်န့ၣ် အသ့ၣ်ညါဝဲအါန့ၢ်ဒံးပှၤဂၤလီၤမ့ၢ် ယအဲၣ်ဒိးတဲဒ်န့ၣ်မ့ၢ်နီၤ. အဃိတၢ်ဒီး အဝဲဒ်တၢ်ကစီၣ်ပာ်ဖျါအသိးဒီး ပကဘၣ်ပာ်ဖျါဒ်လီၤမ့ၢ် ဒီပုၢ်ဒီဝဲၢ်မ့ၢ်နီၤ. ပကလဲၤတဲန့ၢ်ပှၤတဂၤအံၤလၢအအီၣ်မ့ၤဝံၣ် အအီၣ်မ့ၤအအီထံတဝံၣ်ဘၣ်ယဲန့ၣ် ပတဲတသ့ဘၣ်. ပှၤတဂၤပကတဲလၢအအီၣ်မ့ၤဝံၣ် အအီၣ်ကသူတဝံၣ်အတဲတသ့ဘၣ်မ့ၢ်နီၤ. သနာ်က့န့ၣ် တၢ်လၢပှၤတၢ်ဂ့ၢ်န့ၣ် အါတက့ၢ်ပှၤနီၢ်ကစၢ်သ့ၣ်ညါအါန့ၢ်ဒံးပှၤဂၤလီၤမ့ၢ်နီၤ လၢတၢ်လၢယအဲၣ်ဒိးတဲန့ၣ်. အဃိတၢ်ဒီးတၢ်ဂ့ၢ်တၢ်ကျိၤတခါအီၤဒ်န့ၣ် ဟဲလိာ်သးလၢမၤသးလၢ အဝဲကဟးက့ၤဧါ အတဟးက့ၤအီၤဒ်န့ၣ် တၢ်တခါပကကွၢ်လၢခါလၢကဟဲနီၤ တၢ်ကလဲၤသးဒ်လဲၣ်အီၤဒ် ပကကွၢ်စးတၢ်အိၣ်သးနီၤ. သနာ်က့န့ၣ် လၢ မီၤစိရိၤတပၤဒီး တတူၢ်ဃာ်ဘၣ်နီၤ ဟးခွဲးတၢ်ဘၣ်မး တၢ်ဒူၣ်န့ၣ် အဝဲသ့ၣ်န့ၣ် စစ်ဆင်ရေး န့ၣ် အိၣ်ကလုာ်ကလုာ်လီၤ. ကဘၣ်ရဲၣ်ကျဲၤဝဲဒ်လဲၣ် ကဘၣ်ထုးတရံးဒ်လဲၣ် လ့တပၤမ့ၢ်တူၢ်ဖျဲးန့ၣ် ကဘၣ်ဘျးအီၤဒ်လဲၣ်မ့ၢ်နီၤ. ဒ်လဲၣ်ဒ်လဲၣ်အီၤဒ်န့ၣ် အဝဲသ့ၣ်နာ်က့ခဲန့ၣ် ဂၢၤလီၤပၢၤဃာ်လီၤအသးလဲၤလိလီၤ ခီပညီလၢ ကီၢ်ဒီတဘ့ၣ်ဒီး အဝဲ ပှၤဒုးဖှိၣ်အီၤယဲမ့ၢ်နီၤ. အဃိတၢ်န့ၣ် မၤဝဲလၢကျဲကလုာ်ကလုာ်မ့ၢ်နီၤ. ဒ်လဲၣ်ဒ်လဲၣ်ဂ့ၤ ဒီပုၢ်ဒီဝဲၢ် ပကွၢ်က့ၤလၢခါလၢကဟဲတၢ်အိၣ်သး တၢ်ကစီၣ်မ့ၢ်လီၤတိၢ်လီၤဆီဒုဒီး ပပှၤကလုာ်ကညီဖိဒီး မ့ၢ်ဟဲက့ၤပာ်ဖှိၣ်ထီၣ်က့ၤသးဒီး ကမ့ၢ်တၢ်လၢတၢ်သးမံတခါလီၤမ့ၢ်နီၤ. အဝဲတမ့ၢ်တၢ်လၢအကဲထီၣ်တၢ်လၢအလီၤပျံၤလီၤပြါဘၣ် ဒုးသကိးတၢ် လဲၤသကိးတၢ်လၢတၢ်ထံၣ်တမံၤဃီ လဲၤသကိးတၢ်လၢတၢ်ကရၢကရိတဖုဃီဒီး တၢ်သးပလိၤတဖျၢၣ်ဃီ ဒီးခိၣ်နၢ်မ့ၢ်တဘၣ်ဒီး ကမျၢၢ်တဲ ကမျၢၢ်မ့ၢ်တဘၣ်ဘၣ်ဒီး ခိၣ်နၢ်ဟ့ၣ်ကူၣ် ခိၣ်နၢ်မ့ၢ်တဘၣ်ဘၣ်စ့ၢ်ကီးဒီး ကဘၣ်ပီၢ်ယၢ်သးဒ်န့ၣ်မ့ၢ်အိၣ်န့ၣ် တၢ်လဲၤထီၣ်လဲၤထီအိၣ်လီၤ. ခိၣ်နၢ်တဘၣ်ဘၣ်နၤတဖုယၤတဖု ခိၣ်နၢ်တဘၣ်ဘၣ်နၤ တဘၣ်ဘၣ်ဒီး တၢ်တဂၤန့ၣ်မးတၢ်တဂၤန့ၣ်လီၤ ထီၣ်မးထီၣ်လီၤမးလီၤလဲၤလိၤယါဒ်တသ့စ့ၢ်ကီးဘၣ်. တၢ်ခဲလၢာ်န့ၣ် ပဘၣ်ကွၢ် ပမ့ၢ်တၢ်လၢပပၢတၢ်ပြးတၢ်လၢထံဖိကီၢ်ဖိကမျၢၢ်အတၢ်ဘၣ်သးအဖီခိၣ်န့ၣ်နီၤ ပကလူၤထဲပတၢ်ကရၢကရိတၢ်ဘၣ်သးတသ့စ့ၢ်ကီးဘၣ်. ပကဘၣ်ကွၢ်ဝဲဒၣ်လၢ ကမျၢၢ်ဒီးပထံဖိကီၢ်ဖိတၢ်ဟ့ၣ်ကူၣ်ဟ့ၣ်ဖးဘၣ်စ့ၢ်ကီးကဘၣ်အိၣ် လၢပဝဲကညီပကဲကမျၢၢ်နာ်က့ဒီး ပသုးမုၢ်သံၣ်ဘိမ့ၢ်အိၣ်မးဒီး ပသန့ၤပသးကသ့ ဒီးပပာ်ကဖၢလၢကသးကသ့လၢ ပခိၣ်ပနၢ်တၢ်ကရၢကရိသ့ၣ်တဖၣ်အိၣ်ဆီလီၤသးကဂၢၢ်ကျၢၤကန့ၢ်လီၤ. အဃိတၢ်န့ၣ် တၢ်ဃူတၢ်ဖိးမ့ၢ်အိၣ်န့ၣ် မ့ၢ်တၢ်လၢအဂ့ၤလီၤမ့ၢ်နီၤ. တၢ်ဃူတၢ်ဖိးမ့ၢ်အိၣ်န့ၣ် ဒီးတၢ်နၢ်ပၢၢ်လိာ်သးမ့ၢ်အိၣ်န့ၣ် တၢ်မၤနၢၤအဖီတၢၣ်န့ၣ် န့ၢ်ဝဲမျးကယၤတဝးဃၣ်ဃၣ်လံမ့ၢ်နီၤ, မျးကယၤ 50 သုးအိၣ်ဂံၢ်ဘါအိၣ် ဂံၢ်ဘါလၢပှဲၤ တၢ်စုကဝဲၤလၢပှဲၤ တၢ်ခဲလၢာ်လၢပှဲၤ ကျိၣ်စ့ထူးတီၤသနာ်က့ တၢ်ဃူတၢ်ဖိးမ့ၢ်တအိၣ်န့ၣ် မ့ၢ်ဒၣ်တၢ်လီၤဖျဲၣ်လီၤစှၤက့ၤလၢမျးကယၤ 50 လၢပပှၤကလုာ်ကျါတခါစ့ၢ်ကီးလီၤမ့ၢ်နီၤ. ဒ်လဲၣ်ဒ်လဲၣ်အီၤဒီး ပသုတမ့ၢ်ပဟံးခီၣ်တဃာ်လၢပမ့ၢ်ကညီဒီး ပသုတ ခဲသူခဲဂီၤလိာ်သးတဂ့ၤမ့ၢ်နီၤ. ခီပညီဒ်ပမ့ၢ်ကညီကလုာ်ဒီး ပကထိၣ်ဃူထိၣ်ဖိးလိာ်သး သနာ်က့ဒီး တၢ်ဆၢကတီၢ်ဒုးလဲၤတလၢက့ၤပှၤဖးယံာ်လံမ့ၢ်နီၤ, ကြၢးဝဲဘၣ်ဝဲတကဲတကီလံဘၣ်. ခိးလၢကခါလၢကတုၤဒုး နခိးတကဲလၢၤဘၣ် ကြၢးလၢကဘၣ်ဃူဘၣ်ဖိးလံမ့ၢ်နီၤ. ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ်သ့ၣ်တဖၣ်န့ၣ်မ့ၢ် တဂၤလၢသနၢၣ်ဒၣ်ပဝဲလၢသ့တသ့ ကစံးဒိၣ်စံးဘျုးသးခဲလၢာ်မ့ၢ်နီၤ. ခီပညီပကညီကလုာ်မ့ၢ်လီၤဖျံးလီၤပြါ မ့ၢ်တၢ်ထံၣ်မ့ၢ်တလီၤပလိာ်မးနာ်က့န့ၣ် သးလၢအဲၣ်ကညီတဖျၢၣ်န့ၣ် အိၣ်ဒံးအဃိန့ၣ် မ့ၢ်တၢ်လၢအစိကဖီဒီးပပှၤကလုာ် စိာ်မူစိာ်ဂဲၤဒီးပပှၤကလုာ်လၢ မုၢ်မဆါတနံၤသ့ဒံးဝဲန့ၣ်န့ၣ်လီၤ. ဒ်လဲၣ်ဒ်လဲၣ် တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်ဒီဝဲၢ်မ့ၢ်နီၤ. မ်တၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသု ကဖံးကမၤသုခဲလၢာ်န့ၣ် မ့ၢ်ယတၢ်ဆၢဂ့ၤဘၣ်သုန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးနီၤ.